ကီၢ် နံၤလၢအဂ့ၤ ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, ပှၤတနံၤညါယအိၣ်ဒီးတၢ်ကစီၣ် drama တခါန့ၣ် တၢ်ကစီၣ်တခါအံၤန့ၣ် ကဲထီၣ်သးလၢ ကီၢ် India နီၤ, ယဆိကမိၣ်သးတမူတကိးလၢအဂဲၤလိာ်ကွဲဒီး social media သ့ၣ်တဖၣ်ဒီးကထံၣ်ဘၣ်ဝဲဒၣ်လံတနီၤ, နီၤ ဘၣ်ဃးဝဲဒၣ်ဒီးလၢဖါတံၢ်တဂၤ, အဝဲဟးဝံဝဲဒၣ်ဒီးတၢ်ကၠိၣ်တကျီၣ်, နီၤ, တၢ်ကစီၣ်တခါအံၤန့ၣ် ကဲထီၣ်သးလၢ India အကီၢ်, နီၤ, အဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကဲထီၣ်သးလၢ รัฐ Orissa လၢ India အကီၢ်, နီၤ, တၢ်ဖုပှၢ်တဂၤန့ၣ်ဒီး အမံၤဝဲဒၣ်လၢ ကံတူ မူဒါ နီၤ, အဝဲယီၤထီၣ်ဝဲဒၣ်ဒီးအပုၢ်အကၠိၣ်န့ၣ် လဲၤဝဲဒၣ်လၢ bank န့ၣ်, နီၤ, ဒ်သိးလၢ ပကတဲဒ်လဲၣ်နီၤ ကလဲၤဟ့ၣ်ဒုးကွၢ်ဝဲဒၣ် bank န့ၣ်မ့ၢ်လၢသးပုၢ်န့ၣ် အတၢ်တအိၣ်လၢၤဘၣ်ပှၢ်တၢၢ်လီၤ, နီၤ, ပှၤလၢအမၤတၢ်လၢ bank ပူၤသ့ၣ်တဖၣ်န့ၣ် တလိၣ်တဲဘၣ်နီၤ ဖုသံပျီၢ်ဂီၤကယၢ်ပာ်လီၤ, နီၤ, ဒီးတၢ်ကစီၣ်န့ၣ်တဲဝဲဒၣ်လၢ ဖုတဂၤအံၤန့ၣ် အဝဲမ့ၢ်ပှၤတဂၤလၢ ကဲဝဲဒၣ်ကလုာ်ဒူၣ်မ့ၢ်လၢအိၣ်ဝဲဒၣ်လၢ India အကီၢ်, နီၤ, ဖးလံာ်ဖးလဲၢ်တဘၣ်ဘၣ်, နီၤ, မၤတၢ်လၢတၢ်ကိၢ်ကျါန့ၣ် သူပာ်သူပံလၢကၠီ တကးဒံးဘၣ်ဒီး အသးန့ၣ်အိၣ်အနံၣ် 50 ဘၣ်ဆၣ်သနာ်က့ အက့ၢ်အဂီၤ နမ့ၢ်ကွၢ်လၢတၢ်ချၢန့ၣ်ဒုး တလီၤဂာ်ပှၤ 50 ဘၣ်, လီၤဂာ်လၢ 60 70 လံ, ခိၣ်ဝါဟၢၣ်လၢကၠီလံ, နီၤ, ဒီး ဖါတံၢ်တဂၤန့ၣ် အပုၢ်န့ၣ် အမံၤဝဲဒၣ်လၢ ကၤမလၤမူဒါ, နီၤ, သံဝဲဒၣ်လံ, နီၤ, သံန့ၢ်ဝဲဒၣ်ခံလါလံ, နီၤ, တၢ်ကစီၣ်တဲဝဲဒၣ်, ဘၣ်ဆၣ်သနာ်က့ ကၤမလၤတဂၤအံၤဒီး အစ့န့ၣ်အိၣ်တီၢ်ဒံးဝဲဒၣ်လၢ bank အပူၤန့ၣ် 20,000 rupee, rupee 200,000 rupee, နီၤ, မ့မ့ၢ်လၢစ့ယိၤဒီး ကအိၣ်ဝဲဒၣ်မ့ၢ် 60,000 ဘျဲၣ်ဘျဲၣ်ဧါ တမီၣ်န့ၣ်နီၤ, ဖါတံၢ်တဂၤန့ၣ် အဂုာ်ကျဲးစၢးလၢကလဲၤထုးထီၣ်ကွံာ်အပုၢ်တဂၤန့ၣ်အစ့, နီၤ, ဘၣ်ဆၣ်သနာ်က့အီၤဒုး ပှၤဘၣ်မူဘၣ်ဒါလၢပှၤမၤတၢ်လၢ ธนาคาร လၢ bank ပူၤသ့ၣ်တဖၣ်န့ၣ်ဒီး အတၢ်တနာ်အီၤဘၣ်, နီၤ, အတၢ်တဟ့ၣ်အီၤဘၣ်, ဒီးတဲဝဲဒၣ်လၢ နမ့ၢ်ဘၣ်သးန့ၢ်စ့တခါအံၤန့ၣ်ဒီး နကဘၣ်လဲၤဃုတၢ်အုၣ်သးမး, နီၤ, လၢနပုၢ်တဂၤန့ၣ် အသံလံနီၢ်ကီၢ်လံ, နီၤ, ယဆိကမိၣ်သးဒုး ธนาคาร ဒုးကတဲအီၤလၢဘၣ်ဃးဒီးမၢလဲၤဟံးန့ၢ်ဝဲဒၣ်လံာ်လဲၢ် ဘီရနၢ်ဘးသ့ၣ်တဖၣ်န့ၣ်, နီၤ, ဘၣ်ဆၣ်သနာ်က့အီၤဒုး ပှၤတထီၣ်ဘၣ်ကၠိနီတဘျီဘၣ်, တကျၢၤလံၤတကျၢၤလဲၢ်ဘၣ်, နီၤ, တၢ်ကစီၣ်တဲဝဲဒၣ်လၢပှၤဖါတံၢ်တဂၤန့ၣ် သူၣ်လၢာ်သးလၢာ်တကဲတကီဘၣ်, နီၤ, လဲၤတဘျုးဘျီညါ ဘၣ်ဆၣ်သနာ်က့ပှၤတဟ့ၣ်လီၤအီၤဘၣ်, ဒီး အသးတမုာ်ဘၣ်အဃိသတးဒီး အဝဲလဲၤဝဲဒၣ်လၢတၢ်သွၣ်ခိၣ်န့ၣ်ဒီး လဲၤဟံးန့ၢ်ဝဲဒၣ် လဲၤခူၣ်ထီၣ်က့ၤဝဲဒၣ်အပုၢ်အကၠိၣ်န့ၣ်, လဲၤခူၣ်ထီၣ်က့ၤအပုၢ်အကၠိၣ်လီၤ လဲၤကၠီဝဲဒၣ်လၢ ธนาคาร န့ၣ်, လၢ bank န့ၣ်မး, ပှၤလၢမၤတၢ်လၢ bank သ့ၣ်တဖၣ်န့ၣ်ဒုး နတလိၣ်တဲဘၣ်နီၤ, ဒ်သိးယတဲနၤန့ၣ်လီၤ, ဖုသံပျီၢ်ဂီၤကယၢ်ပာ်, နီၤ, အတၢ်လဲၤကၠီဝဲဒၣ်တဘျီညါအံၤ ဒ်သိးလၢကလဲၤ ဟ့ၣ်ဒုးန့ၢ်ကွၢ်ဝဲဒၣ်ပှၤလၢအမၤတၢ်လၢ bank အပူၤသ့ၣ်တဖၣ်န့ၣ် လၢသးပုၢ်န့ၣ် အဟဲတသ့ဘၣ်, ဒီးပှၤဝဲန့ၣ် သးပုၢ်န့ၣ်ဒီး သံလံမး, နီၤ, နမ့ၢ်မၢယဟးဃုတၢ်အုၣ်သးဒုး လၢလံာ်လၢလဲၢ်ဒုး ဟးဃုတဘၣ်ဘၣ် တသ့ၣ်ညါနီတမံၤဘၣ်, တၢ်ဃိသတးဒီးမၤသ့ထဲတခါလၢ ဘၣ်လဲၤကၠီဝဲဒၣ်အပုၢ်အကၠိၣ်န့ၣ်မး လၢ ธนาคาร န့ၣ်လီၤ. ဒီးတုၤလၢလဲၤကၠီဝဲလၢ ธนาคาร ဘျီဒုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အတၢ်ထံၣ်အီၤန့ၣ်ဘျီဒုး အတၢ်ကစီၣ်တဲဝဲဒၣ်လၢ ပံးကြဲးလၢကၠီ, တမၢဝဲဒၣ်ဖါတံၢ်တဂၤန့ၣ် လဲၤနုာ်ဃီၤလၢတၢ်ကိးပူၤဘၣ်, ဒီးပှၤမၤတၢ်လၢ ธนาคาร ပူၤသ့ၣ်တဖၣ်န့ၣ် အဝဲတၢၢ်ဝဲဒၣ်ပၢၤကီၢ်မၢဟဲကွၢ်စူၣ်စၢၤတၢ်ဂ့ၢ်တၢ်ကျိၤတခါအံၤတထံၣ် ဒီးတုၤလၢပၢၤကီၢ်ဟဲတုၤဘျီဒီး ပၢၤကီၢ်ဒီးကဘၣ် ပကတဲလဲၣ်နီၤ, ဘၣ်ကတိၤသကိးက့ၤတၢ်ဒီးဖါတံၢ်တဂၤန့ၣ် ဘၣ်ဒုးနၢ်ပၢၢ်က့ၤအီၤမး, တၢ်လၢ ธนาคาร တၢ်လၢ bank လိၣ်ဘၣ်ဝဲဒၣ်န့ၣ် တမ့ၢ်ပှၤကၠိၣ်ဘၣ်, လိၣ်ဘၣ်ဝဲဒၣ်လၢလံာ်လဲၢ် ဘၣ်ဃးဒီးလၢတၢ်အုၣ်သးလၢ နပုၢ်တဂၤန့ၣ် အသံနီၢ်ကီၢ်လံ, ကၠၢ်ကၠၢ်န့ၣ်ဃီ, မ့မ့ၢ်လၢ ธนาคาร ဟီဒီးတဲဝဲဒၣ် ပဝဲသ့ၣ်တဖၣ်န့ၣ် ပလိၣ်ဘၣ်လၢလံာ်လဲၢ်မး, ပတဲအီၤလံ ဘၣ်ဆၣ်သနာ်က့ဟီဒီး မၤသးဒ်သိးလၢအတနၢ်ပၢၢ်ဝဲဒၣ်ဘၣ်, မ့မ့ၢ်လၢပၢၤကီၢ်ဟီဒီး ဘၣ်ဟံးန့ၢ်က့ၤဝဲပှၤကၠိၣ်တကျီၣ်န့ၣ် ဘၣ်က့ၤခူၣ်လီၤက့ၤဝဲဒၣ်န့ၣ်, ပဝဲမုၢ်ကီး တၢ်လၢပတထီၣ်ဘၣ်ကၠိဘၣ် တၢ်လၢတထီၣ်ဘၣ်ကၠိဘၣ်န့ၣ် မ့ၢ်တၢ်တခါလၢပှၤကိးကတုၤလီၤနီၤ, နဖးလံာ်ဖးလဲၢ်မ့ၢ်တဘၣ်ဘၣ်န့ၣ် ပှၤ နးတချုးအံၤတဲနၤ, နကွၢ်ပှၤသးပှၢ်သ့ၣ်တဖၣ်န့ၣ် အလဲၤတၢ်ဆါဟံၣ်န့ၣ် ကဘၣ်ပာ်ဒီးအဖိကလံၤထီဘိလီၤ. နမ့ၢ်မၤကစၢ်လဲၤတဂၤဒီး အတယာ်တၢ်ဖိတၢ်ခံတဘၣ်ဘၣ်. အဝဲန့ၣ်မ့ၢ်တၢ်ကစီၣ် drama တခါလၢကဲထီၣ်သးလၢကီၢ် India အပူၤန့ၣ်လီၤ. တၢ်ဘျုး.